ကဲ အိၣ်ဆူၣ်အိၣ်ချ့ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီး ပတဲလံတၢ်လၢပှၤကညီန့ၣ် ပှၤသးပှၢ်တဲဝဲဒၣ် တၢ်ကတိၤအိၣ်ဝဲဒၣ် နလီ နဃုာ်တဂ့ၤ နဘျၣ်တဂ့ၤ တဲဝဲဒၣ်. နလီမ့ၢ်န့ၢ်န့ၣ်ဟံး, နလီမ့ၢ်န့ၢ်န့ၣ်အီၣ်ခဲလၢာ်. ပသ့ၣ်ညါဝဲဒၣ်လၢ ကတီၢ်နၣ်ရံၣ်ခဲအံၤန့ၣ် ဒ်သိးမဟါကယနၢ်ဟူဘၣ်ဝဲ ပဒီပုၢ်ဝဲၢ်လၢ ဃိၣ်လိာ်ကျိ အဝဲ ကၢခိၣ်ကညီဖိသ့ၣ်တဖၣ်န့ၣ် တဲဝဲဒၣ် ပဘၣ်တၢ်ဆါအီၣ်ပှၤလံ တဲဝဲဒၣ်. ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ် ဃိၣ်လိာ်ကျိတဘိအံၤန့ၣ် တဲဝဲဒၣ် ညၣ်ဖိသ့ၣ်တဖၣ်န့ၣ်သံ, ဒီးညၣ်ဖိသ့ၣ်တဖၣ်အံၤန့ၣ် ဘၣ်မနုၤဃိလၢဘၣ်သံလဲၣ် တဲန့ၣ် ပှၤလူၤဃုသ့ၣ်ညါဝဲဒၣ်. ဒီးလၢ တၢ်ဆံးလ့တပၤန့ၣ် အဝဲသ့ၣ်တဖၣ်န့ၣ် ဂဲၤဝဲဒၣ် ခီပညီ ပျၢ်ထီၣ်ဝဲမံၤဖိ ပျၢ်ထီၣ်ဝဲဒၣ် ကသိး လွဲကထိဒ်န့ၣ်မး မၤဝဲဒၣ် ဘၣ်န့ၣ် မၤဝဲကထ့ၣ် ကထ့ၣ်ကွဲမး ကထ့ၣ် တမ့ၢ်လွဲကထိဘၣ် ကထ့ၣ်မး ပျၢ်ထီၣ်ဝဲဒၣ်ကထ့ၣ် ပျၢ်ထီၣ်မ့ၣ်အူ ပျၢ်ထီၣ်ဝဲဒၣ် မံၤဖိသ့ၣ်တဖၣ် မံၤပျါသ့ၣ်တဖၣ်န့ၣ် ခီပညီထံကျိပူၤနာ်က့န့ၣ် ပျၢ်လီၤဝဲဒၣ်မ့ၣ်အူသ့ၣ်တဖၣ် ညၣ်သ့ၣ်တဖၣ် ပျၢ်လီၤဝဲဒၣ် ခီပညီ ကယဲၢ်မ့ၢ်အဲၣ်ဒိးပျၢ်လီၤန့ၣ် ကသံၣ်ကသီအဝဲစုဒီး ဒီးတဲဝဲဒၣ်ညၣ်ဖိသ့ၣ်တဖၣ်န့ၣ် တၢ်ဟ့ၣ်ပလီၢ်ဝဲဒၣ်စးထီၣ်လၢ အဝဲန့ၣ် ကရနံၤကီၢ်လၢ ဟဲလီၤတၢ်ဃိၣ်လိာ်ကျိဘိန့ၣ် ကွၢ်ခံဒၣ်တမ့ၢ်ပှၤသ့ၣ်ညါဝဲ ဒ်သိးသူမွဲကျိလီၤဒီး ဆဲးဖးထီၣ်သးတဘိတဘိလီၤ နတယာ်တဘၣ်လၢၤဘၣ် နသး နပာ်ပနီၣ်တသ့လၢၤဘၣ်ယဲန့ၣ်မး. အဃိန့ၣ်ဒီး ဖဲအံၤန့ၣ် တဲဝဲဒၣ် ပဘၣ်တၢ်ဆါအီၣ်ပှၤ ဃိၣ်လိာ်ကျိသ့ၣ်တဖၣ် ပှၤကမျၢၢ်ဖိသ့ၣ်တဖၣ် လၢအါတက့ၢ်ပှၤကညီဖိဝဲ ပသ့ၣ်ညါက့ၤတၢ် ပတံၤပသကိး ဒ်သိး အိၣ်လၢဃိၣ်လိာ်ကျိကၢခိၣ်န့ၣ် ပသ့ၣ်ညါတပျုၤဒံးတပျုၤဂၤ ဒီးနၢ်ဟူဝဲဒၣ်မဟါကလဲၤတၢ်မၤဝဲဒၣ် ဃိၣ်လိာ်ကျိ campaign တခါန့ၣ် တဲဝဲတၢ်တခါအံၤဒ်မ့ၢ်ဝဲတၢ်တခါလၢ အဝဲသ့ၣ်တဖၣ်န့ၣ်တတူၢ်လိာ်ဘၣ်နီၤ. ဒီးပသ့ၣ်ညါလၢပှၤလၢဒုးအိၣ်ထီၣ်ဝဲဒၣ် campaign သ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤဘၣ်. မ့ၢ်ပှၤသ့ၣ်တဖၣ်လၢအိၣ်လၢထံချၢကီၢ်ချၢလီၤ. ဒီးထံချၢကီၢ်ချၢနာ်က့န့ၣ် အဝဲသ့ၣ်တဖၣ်ဒုးအိၣ်ထီၣ်တၢ်နာ်က့ တမ့ၢ်လၢ ခိၣ်နၢ်ခဲလၢာ်ခဲဆ့တၢ်ဘၣ်သးဘၣ်. အဝဲသ့ၣ်အိၣ်ဒၣ်ကမံးတံာ်တဖုန့ၣ် လီၢ်လီၢ်လၢဒုးအိၣ်ထီၣ်ဝဲဒၣ်ဒီး မၤဝဲဒၣ်လၢပူၤကွံာ်တခါဃီန့ၣ်လီၤ. ဒီးတၢ်အသူအသၣ်တၢ်အမိၢ်လံၢ်မိၢ်ပှၢ်အီၤန့ၣ် တဖျါထီၣ်နီတမံၤဘၣ်န့ၣ် ပတဲသ့လီၤ တဲဝဲဒၣ်ဒ်န့ၣ်. ဒီးခဲကဲလၢဃိၣ်လိာ်ကျိ campaign တခါအံၤဟီန့ၣ်န့ၣ် အတၢ်တိာ်တၢ်မုၢ်လၢ်ဟီန့ၣ်န့ၣ် တဲဝဲလၢ ကပှ့ၤအဲၣ်ဒိး ကပှ့ၤဝဲဒၣ် drone လၢပတီၢ်ထီဒီး တဲဝဲတဘူၣ်ဘၣ် ပှ့ၤဝဲတဘူၣ်ဘၣ်ဒီး ဒုးအိၣ်ထီၣ်ဝဲလၢဃိၣ်လိာ်ကျိ campaign ဒ်အံၤန့ၣ် ကဲထီၣ်သ့ဝဲလဲၣ် တဲဝဲဒၣ်. ဘျီန့ၣ်ဒီး မ့မ့ၢ်လၢ မ့ၢ်အဲၣ်ဒိးပှ့ၤအါထီၣ် drone ဒီး တဲပှ့ၤအါထီၣ် drone မ့မ့ၢ် 5 ဘ့ၣ်ဒီး 5 ဘ့ၣ်, မ့မ့ၢ်ဘ့ၣ် 10 ဒီးဘ့ၣ် 10 မ့ၢ်ပှ့ၤအါထီၣ်ဒ်သိး technology သ့ၣ်တဖၣ်လၢ အဝဲန့ၣ် အဂ့ၤသ့ၣ်တဖၣ်ဒီး computer ဒ်သိးလၢ electronic လၢအဂ့ၤသ့ၣ်တဖၣ်န့ၣ်ဒီး တဲအီၤလိၤလိၤယၤ တဲဝဲဒၣ်, ဘၣ်ဟးလံၣ်ဟးလီဒီးဟး campaign ယါန့ၣ် ဘၣ်မနုၤလီၤ တဲဝဲ. အန့ၣ်ထံဖိကီၢ်ဖိတဲထီၣ်ဝဲနီၤခဲ ဃိၣ်လိာ်ကျိန့ၣ် တမ့ၢ်တၢ်ကလီကလီဘၣ်. လၢညါက့ၤတၢ်မၤဝဲလၢမနုၤလဲၣ် တခါတခါတခါန့ၣ် တၢ်တတဲအါပှိၢ်အါဒံးဘၣ်. ဃိၣ်လိာ်ကျိတဘိအံၤန့ၣ် နဆိကမိၣ်ကွၢ် တမ့ၢ်ပှၤတဂၤခံဂၤလၢထံချၢကီၢ်ချၢပၢဘၣ်ဝဲဘၣ်. ဃိၣ်လိာ်ကျိဝဲန့ၣ် မူလီၤစိၤလီၤ အဝဲန့ၣ် လီၤယွၤလီၤစိၤလီၤ. ဒီးဃိၣ်လိာ်ကျိတဘိအံၤန့ၣ် ဟ့ၣ်ထီၣ်တၢ်ဘျုးတၢ်ဖှိၣ်ဒီးလီၤစိၤလီၤ. မတၤတဂၤမးလဲၤသူစွဲအီၤ မတၤတဂၤမးလဲၤ နဆါအီၤတန့ၢ်ဘၣ် အမံၤအသၣ်န့ၣ် မ့ၢ်ဧါနီၤ. ဒ်သိးခဲခဲန့ၣ် တၢ်ကဲထီၣ်သးအံၤန့ၣ် မ့ၢ်တၢ်ဘၣ်ဖုးဘၣ်ပျီဧါ. ဃိၣ်လိာ်ကျိန့ၣ် မ့ၢ်လီၤအၢထီၣ်သးဘျီဘျီန့ၣ် တညီဘၣ် တဲဝဲဒၣ်ဒ်န့ၣ်. အဃိန့ၣ် ပှၤလၢ ဃိၣ်လိာ်ကျိကၢနံၤနီၤ တမ့ၢ်လၢကီၢ်သူလ့ၤပူၤဘၣ်, ကၢနံၤတကပၤ လၢကၠီၣ်တဲၣ်ကီၢ်တကပၤန့ၣ် တဲထီၣ်ဝဲလၢ တၢ်ဝဲအံၤန့ၣ် လီၤဂာ်ဒ်သိး တၢ်မၤဆါအီၣ်ဝဲဒၣ် လီၤဂာ်ဒ်သိးတၢ်ဆါအီၣ်ဝဲဒၣ်အဝဲန့ၣ် ပဃိၣ်လိာ်ကျိ ပှၤထူလံၤဖိသ့ၣ်တဖၣ်အံၤန့ၣ်လီၤ တဲဝဲ. အဃိန့ၣ်န့ၣ် ယဲယထံၣ်လၢ အဃိန့ၣ်ဒီး ထံဖိကီၢ်ဖိအံၤန့ၣ် တဲဝဲဒ်န့ၣ်ဝံၤန့ၣ်န့ၣ်ဒီး ယဲယတဲအီၤ ယဲယတနၢ်ပၢၢ်ဘၣ်. ဘၣ်မနုၤအဃိလဲၣ် ယတမ့ၢ်ပှၤလၢ အတီခိၣ်ရိၣ်မဲလၢ campaign သ့ၣ်တဖၣ်အံၤဘၣ်. ဒီး campaign ဒီး တဘျီဘၣ်တဘျီဒီး တၢ်ဘၣ်ဂ့ၤဂူာ်အိၣ်ဝဲန့ၣ် တၢ် နမၤတၢ်ဒီး ပှၤအါဂၤဘၣ်သးနၤအိၣ်တနီၤ တဘၣ်သးဘၣ်ဒီးအိၣ်ဝဲတနီၤ. နာ်က့နမၤမ့ၢ်တီမ့ၢ်လိၤဒီး တၢ်ဂ့ၢ်ကီတအိၣ်ဘၣ်မး. နမၤမ့ၢ်တတီတလိၤဘၣ် လဲၤတုၤ ဃ့ဃ့ဃ့ဖးထီ လဲၤတုၤလဲၤတုၤဂ့ၤတစဲးဖိ တၢ်ဒ်န့ၣ်သ့ၣ်တဖၣ်န့ၣ် အိၣ်ထီၣ်ဝဲအါမးဒီး တၢ်ဒ်န့ၣ်သ့ၣ်တဖၣ်န့ၣ် ဘၣ်ပလီၢ်ပသး ဘၣ်မနုၤဃိလဲၣ်န့ၣ် ပှၤလၢအိၣ်လၢကၠီၣ်တဲၣ်ကီၢ် အိၣ်လၢထံချၢကီၢ်ချၢက့ၤဆီလီၤသးလၢကၠီၣ်တဲၣ်ကီၢ်သ့ၣ်တဖၣ်န့ၣ် လဲၣ်မးပှၤတဒူၣ်န့ၣ် လၢကဖံးကမၤတၢ်လၢ ကပၢၤကဝီၤန့ၣ်တအိၣ်ဘၣ်. အါတက့ၢ်န့ၣ် ဃုာ်ထီၣ်လၢကုချၢ အါတက့ၢ်ဃုာ်ထီၣ်န့ၣ်လၢ ကအဲၣ်ဒိးလံၣ်အီၣ်က့ၤအပှၤကလုာ်သ့ၣ်တဖၣ်န့ၣ်လီၤ. ပှၤလၢက့ၤမၤတၢ်လၢပှၤကလုာ်အဂီၢ်တနီၤန့ၣ် ပှၤဘၣ်ဟ့ၣ်အီၤလါလဲ KNU အပှၤန့ၣ် ပှၤဟ့ၣ်အီၤလါလဲတစှၤဘၣ်နီၤ ခံဂၤသၢဂၤညါ KNU ဘၣ်ဟ့ၣ်အီၤ KNU တဟ့ၣ်အီၤဘၣ် ပှၤသ့ၣ်တဖၣ်သးမၤမနုၤလီၤ ဘၣ်လုၢ်အီၣ်သးသမူက့ဒီး တမ့ၢ်ဧါ. ဒ်န့ၣ်အသိးန့ၣ်န့ၣ် လၢပှၤလံၣ်အီၣ်လီတၢ်သ့ၣ်တဖၣ်အကျါနာ်က့န့ၣ် ပဘၣ်ပလီၢ်ပသးန့ၣ် ပတဲလၢညါကလုာ်လံလီၤ. ဒီးခဲခဲအံၤဒီး မ့မ့ၢ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် နီၢ်ခိၣ်လိာ်ကျိ campaign တခါအံၤန့ၣ် အဝဲသ့ၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤတဲဝဲဒၣ်လၢ ဒ်သိးလၢက ဆီၣ်ထွဲမၤစၢၤဝဲဒၣ်ပှၤလၢဃ့လၢတၢ်ဒုးတၢ်ယၤ ခိၣ်လိာ်ကျိကၢၢ်ခိၣ်န့ၣ် မတဂၤမးတဃ့တၢ်ဒုးတၢ်ယၤလၢၤဘၣ်ခဲအံၤန့ၣ်မ့ၢ်ဧါ. နမ့ၢ်လဲၤလၢဒွဲၣ်လိတကပၤလီၤလၢ ဒူသိၣ်တကပၤလဲၤလၢသုးက့တၢ သုးက့သၢလၢနပၤဒီးပှၤဃ့ လၢသုးက့သၢန့ၣ် အဝဲန့ၣ် ပှၤဃ့တၢ်ဒုးတၢ်ယၤဖးဖးလၢဖၣ်ပူၣ်တပၤန့ၣ် ဖးဖးအဝဲန့ၣ် ဒ်န့ၣ် အဝဲန့ၣ်ဘၣ်ကိးလၢ ပှဲၤလိာ်ကျိ campaign ယၤန့ၣ် မ့ၢ်ကနၣ်မုာ်ကဲလိတကဲးမး နမၤအံၤခိၣ်လိာ်ကျိ campaign လီၤ နဟးသူကမၤကျဲဒ်န့ၣ်န့ၣ် အဝဲန့ၣ် ထံဖိကီၢ်ဖိန့ၣ် ထီဒါဝဲဒၣ်ခဲကဲန့ၣ် အိၣ်အါမး ဒီးခိၣ်လိာ်ကျိတဘိအံၤန့ၣ် ဘၣ်တၢ်ထီဒါအီၤလၢအပူၤကွံာ်လံလီၤ. နကလဲၤတ့ထီၣ်ထံတမၢၢ်တန့ၢ်ဘၣ် နကလဲၤမၤမနုၤတန့ၢ်ဘၣ်နီၤ ခိၣ်လိာ်ကျိတဘိန့ၣ် အိၣ်ဒီးအကစၢ် ပှၤထူလံၤဖိ ပှၤကညီဖိလီၤ လၢကီၢ်ကၠီၣ်တဲၣ်တကပၤ ပှၤကညီဖိဒီဒူၣ်လီၤ. ထီလီၤဆီဆီလၢကျိပၤအူ ထီလၢ အ့ၣ်သီၣ်တထၣ်ဆီဆီထီလၢ အဝဲန့ၣ် သူမှဲထၣ်ထီလၢကျိၣ်ကိၤထၣ်ထီထီထီလၢ မၤလဲၣ် တဆီတဆီဆီန့ၣ် တုၤလီၤလၢ အဝဲန့ၣ် ကရ့ၣ်နံၤကီၢ်စဲၣ်လၢဖးစီၤပၤန့ၣ် လွဲကီၢ်ပၤန့ၣ် ထီပၤန့ၣ် အဝဲန့ၣ်လီၤတုၤလၢဖးလၢပၤန့ၣ် ပှၤကညီဖိသ့ၣ်တဖၣ်အါတက့ၢ်န့ၣ် အါတက့ၢ် အိၣ်လၢ ကၠီၣ်တဲၣ်ကီၢ်ပၤန့ၣ် ပှၤကညီဖိ လ့ပၤဒီးကဲဝဲဒၣ်ပှၤကညီဖိဒ်န့ၣ် ဒီးအဝဲသ့ၣ်တဖၣ်န့ၣ်တဲဝဲက့ၤမး တၢ်ဘၣ်အဝဲသ့ၣ်တမုာ်ယဲၢ်ဘၣ် လၢတၢ်မၤထီၣ်ဝဲဒၣ်ခိၣ်လိာ် campaign တခါအံၤန့ၣ် တၢ်တမ့ၢ်လၢထံဖိကီၢ်ဖိတၢ်ဘၣ်သူၣ်ဘၣ်သးဒီး တၢ်လဲၤသံကွၢ်ဝဲဒၣ် တဲသး သ့ၣ်ညါဝဲဒၣ်ခိၣ်လိာ်တၢ်မုာ်တၢ်ခုၣ်ကရၢ အဝဲန့ၣ် သးသံကွၢ်ဝဲသ့ၣ်တဖၣ်ဘၣ်ဃးတၢ်ဂ့ၢ်ဝဲအံၤန့ၣ် သ့ၣ်ညါဝဲယဲၢ်တဲဝဲဒၣ် ဘၣ်ဃးဒီးခိၣ်လိာ်ကျိ campaign တခါအံၤန့ၣ် မတၤဂၤမးတသ့ၣ်ညါထွဲဘၣ် လၢ ခိၣ်နၢ်လၢနံၤတကပၤတသ့ၣ်ညါထွဲနီတဂၤဘၣ် လၢမုၢ်တြီၤတကပၤန့ၣ် တသ့ၣ်ညါထွဲနီတဂၤဘၣ် အဃိန့ၣ်န့ၣ်ဒီး တၢ်ဝဲတၢ်ဂ့ၢ်တခါအံၤန့ၣ် ပမ့ၢ်သ့ၣ်ညါကဒါက့ၤ ယအဲၣ်ဒိးတဲအီၤန့ၣ် မ့ၢ်ဂ့ၤတမ့ၢ်ဂ့ၤအီၤဒီး ထံဖိကီၢ်ဖိတဲထီၣ်ဒီး ပဘၣ်လူၤဃုသ့ၣ်ညါလီၤအိၣ်ဝဲလီၤ. ထံဖိကီၢ်ဖိမ့ၢ်တဘၣ်သးဘၣ်ဒီး တၢ်ခဲလၢာ်ခဲဆ့ဒီးနမၤတသ့ဘၣ် ထံဖိကီၢ်ဖိတဘၣ်သးဘၣ်န့ၣ် ဒီးထံဖိကီၢ်ဖိတဘၣ်သးဘၣ်လံဘၣ် နမ့ၢ်မၤအီၤန့ၣ်ဒီး ကဲလၢနဂီၢ် နကဲထီၣ်ဝဲ အာဏာရှင် လီၤဝဲန့ၣ် ဒီး အဝဲအံၤမ့ၢ်တၢ်တၢတခါ ဘၣ်ဃးဒီးခိၣ်လိာ်ကျိ campaign တခါအံၤန့ၣ် ပှၤကညီအိၣ်လၢကီၢ်ကၠီၣ်တဲၣ်ကီၢ်ဆၢ ခိၣ်လိာ်ကျိကီၢ်ဆၢ လၢသုးက့ယဲၢ်တကပၤကီၢ်ဆၢန့ၣ်ဒီး အဝဲသ့ၣ်တဲထီၣ်ဝဲဘၣ်ဃးနၢ်ဟူဝဲအံၤ တဲတၢ်ပသကိးကၢ်သိးပတဲန့ၣ် ပဖိပလံၤပတံၤသကိးသ့ၣ်တဖၣ်နာ်က့န့ၣ် နၢ်ဟူဝဲဒ်အံၤဒီး တနီၤနီၤန့ၣ် မ့ၢ်လၢခိၣ်လိာ်ကျိ campaign လၢကလဲၣ် တဲဝဲဒၣ် ခိၣ်လိာ်ကျိ campaign န့ၣ် ဒီးကနၢ်ဟူဝဲပှၤတီခိၣ်ရိၣ်မဲသရၣ်မုၣ်တဂၤ လၢတၢ်ကစီၣ်ပူၤ တဲသရၣ်မုၣ်တဂၤန့ၣ် အိၣ်လၢဖဲလဲၣ်ထံကီၢ်ဖဲလဲၣ်လၢ Sweden ဟီ Norway ဟီ တဲဝဲဒၣ် ကဲဝဲဒၣ်ပှၤကတိၤတၢ်ပၢ တဲဝဲဒၣ် ခုၣ်ဝါဖီ ခုၣ်ဝါထူ အကမံၤတသ့ၣ်ညါဘၣ် ပှၤဒူၣ်န့ၣ် တဲလီၤဝဲလၢ တၢ်ကတိၤသၢထံၣ်လၢတၢထံၣ်န့ၣ်ဒီး ကဒီသဒၢထံဖိကီၢ်ဖိ မၤစၢၤထံဖိကီၢ်ခံခါတခါန့ၣ် ကမၤဂ့ၤထီၣ် ကမၤပတီၢ်ထီထီၣ်ဝဲဒၣ်တၢ်စုကဝဲၤပတီၢ်ထီထီၣ် တၢ်စုကဝဲၤပတီၢ်ထီထီၣ် drone တဒူၣ်န့ၣ် တမ့ၢ်တၢ်စုကဝဲၤပတီၢ်ထီဘၣ်တဒူၣ်န့ၣ် တၢ်တဒူၣ်န့ၣ် တမ့ၢ်အကျၢၤပျုၤကျၢၤစၢၤဘၣ်တဒူၣ်န့ၣ် ပှၤဃ့ဝဲတဘ့ၣ်လီၤမး ပှၤဃ့တနိတဘၣ် တမ့ၢ်ပှၤနိဝဲတဒူၣ်န့ၣ် ခဲကဲပှၤမၤလၢတလိဒိတလိဒိန့ၣ် လၢနုာ်လီၤတထံၣ်ဃီန့ၣ် သ့ၣ်ဖးခွါ တထံၣ်သ့ၣ်ဖးခွါဒူၣ်န့ၣ်မး အဃိန့ၣ်န့ၣ်ဒီး အဝဲသ့ၣ်ကဲလၢကပှ့ၤ drone ဒီး တဲဝဲဒၣ်ဒီး မ့ၢ်အဲၣ်ဒိးပှ့ၤ drone မ့ၢ်အဲၣ်ဒိးပှ့ၤကျိပှ့ၤဝၣ်ဒီး တကိးလၢမံၤလိၤလိၤယၤနီၤ ခဲခဲအံၤဒီး ပမၤ campaign တခါအံၤန့ၣ် လၢပမၤဝဲဒၣ် ပကပှ့ၤဝဲဒၣ် အဝဲန့ၣ် drone လိၤလိၤလီၤ. တဲလိၤလိၤယၤနီၤ အဝဲသ့ၣ်တဖၣ်ဂုာ်ကျဲးစၢးမၤလၢညါကဲန့ၣ် တဘျုးဘျီလံဒီး ကၢ်သိးလၢတီနီၤ campaign နာ်က့န့ၣ် န့ၢ်ပှဲၤကကွဲၢ်လီၤ တၢ်ပာ်ဖျါတအိၣ်လဲၣ် ဒီးမၢဝဲဒၣ်မတၤတဂၤပှ့ၤ မတၤတဂၤပှ့ၤ တၢ်လၢတၢ်ဃ့ဟီခါဒီး မၤဝဲလၢအစရီပတီၢ်ကနး ပှၤတဂၤတဂၤန့ၣ် ဟ့ၣ်ဝဲလံာ်တၢ်စံးဘျုးစံးဖှိၣ်န့ၣ် ဟ့ၣ်ဝဲဒၣ်ဂ့ၤမး တဲဝဲဒၣ် ဟ့ၣ်ဝဲဒၣ်ဝံၤဘျီန့ၣ် လၢခံကတၢၢ်ဒီး တဲဝဲဒၣ် တၢ်ပာ်ဖျါအီၤဒီး တၢ်ပာ်ဖျါတအိၣ်နီတမံၤလၢၤ မ့ၢ်က့လဲၤတုၤဖဲလဲၣ်ဖဲလဲၣ်လီၤမၢ်ကွံာ်ဖဲန့ၣ် မၤလီၤလံအသီတပစၢ် အဃိန့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢ တမ့ၢ်လၢအမၤဂ့ၤပှၤကလုာ်ဘၣ် မ့ၢ်တဲတၢ်ကတိၤလၢလၢာ်န့ၣ် ပာ်အိၣ်မံၤ ပာ်အိၣ်သၣ် မၤအိၣ်မံၤ မၤအိၣ်သၣ် မၤဂ့ၤအမံၤတခါလီၤ မ့ၢ်တဲန့ၣ် အဝဲအံၤတၢတခါနီၤ ခံခါတခါန့ၣ် ပအဲၣ်ဒိးလဲၤလၢသုးက့လွံၢ်တစဲးဖိ သုးက့လွံၢ်နာ်က့န့ၣ် ဘၣ်မနုၤဃိလဲၣ် ယဲအီၤန့ၣ် ယတဂဲၤလၢ Facebook ဘၣ်အယံာ်လံ, လၢအလါတဖၣ်အလါလံ, တဘျုးလါလံအဃိန့ၣ် ယတသ့ၣ်ညါဘၣ်. လၢညါကယဂဲၤ Facebook ဆၢကတီၢ်န့ၣ် သကိးကၠီသိး တံၤသကိးလၢသုးက့လွံၢ်သ့ၣ်တဖၣ်န့ၣ် မ့ၢ်ပာ်လီၤဒၣ်တၢ်ကစီၣ်သ့ၣ်တဖၣ်န့ၣ် ပကနၣ်တၢ် ပကွၢ်တၢ်အိၣ်က့ၤ ဘၣ်ဆၣ်သနာ်က့န့ၣ်ဒီး တပူၤပူၤအီၤန့ၣ် တၢ်ကစီၣ်န့ၣ်လၢကလံၤကျါအီၤန့ၣ် ရၤလီၤသးသ့တဘျုးမံၤ, ဒီးပနၢ်ဟူဝဲတၢ်ကစီၣ်လၢဟဲလၢသုးက့လွံၢ်န့ၣ် ခိၣ်နၢ်သ့ၣ်တဖၣ်လၢသုးက့လွံၢ်န့ၣ် မၤဂ့ၤတမၤဂ့ၤဒီး ပတဲတဘၣ်ဘၣ်, သုမၤမ့ၢ်ဂ့ၤ တမၤမ့ၢ်ဂ့ၤန့ၣ် တၢ်လၢကလံၤမ့ၢ်ဟဲန့ၣ် သ့ၣ်လၣ်ဝဲန့ၣ် ကဘၣ်ဟူးလီၤ. ဒီးတၢ်အုၣ်မ့ၢ်အိၣ်မးဒီးသးဘုလါန့ၣ် ကဘၣ်လဲၤလီၤ. အဃိန့ၣ်ဒီး ကဘျးစဲဘၣ်ဖုးတစဲးတမှဲၤအဃိန့ၣ်န့ၣ် ယအဲၣ်ဒိးတဲလၢ သုတၢ်ဖံးတၢ်မၤ သုတၢ်တီခိၣ်ရိၣ်မဲသ့ၣ်တဖၣ်အံၤန့ၣ် စးထီၣ်လၢ 2021 ဒီးတုၤလီၤလၢခဲအံၤတပယူာ်ဃီ စးထီၣ်လၢ KTLA ကဲထီၣ် ဒီးတုၤလၢခဲအံၤန့ၣ် သုတၢ်ဖံးတၢ်မၤအိၣ်ဒ်လဲၣ်, သုတၢ်ဟူးတၢ်ဂဲၤအိၣ်ဒ်လဲၣ်, သုတၢ်ပာ်သူၣ်ပာ်သးအိၣ်ဒ်လဲၣ်န့ၣ် ပှၤသ့ၣ်ညါဝဲလၢာ်လံ. သုကလဲၤသုဆံးကၤတဘ့ၣ်ဘၣ်တဘ့ၣ်န့ၣ် သုလဲၤကသ့, ဘၣ်ဆၣ်သုတၢ်ကတိၤ သုတၢ်ဖံးတၢ်မၤန့ၣ် သုကလဲၤအီၤတသ့ညီညီဘၣ်. သုဒါလီၤတ့ၢ်လံ သုတၢ်ဖံးတၢ်မၤ တၢ်ဆူၣ်တၢ်မဲသ့ၣ်တဖၣ်လၢသုဒါလီၤတ့ၢ်လံန့ၣ် ဖးအါညါလံ. ပမ့ၢ်တဲတၢ်ကတိၤလၢလၢာ်လၢပှၤကလုာ်အဂီၢ်န့ၣ် ဒီးသုးက့လွံၢ်နာ်က့န့ၣ် ပှၤလၢ လီၤသ့လီၤဘၣ်ထီၣ်သးနာ်က့န့ၣ် ပှၤသုးက့လွံၢ်အိၣ်တနီၤ, အဲၣ်ဒိးကဲခိၣ် အဲၣ်ဒိးကဲနၢ် အဲၣ်ဒိး တၢ်နမၤတၢ်မနုၤမးလဲၤထီၣ်လီၤထီၣ်တသ့နီတမံၤ မ့တမ့ၢ်စံၣ်လီၤကွံာ်သ့ အိၣ်လၢထံချၢကီၢ်ချၢနာ်က့, မိၣ်သးကဲခိၣ်ကဲနၢ်ယဲလီၤ, မိၣ်သးကဲဒီး မိၣ်သးဟးအီၣ်ဒီး မိၣ်သးဟးဃ့ဒီး န့ၣ်မး ဟးဒုးအိၣ်ထီၣ်တၢ်ကရၢကရိတခါတခါတခါ, ပာ်လီၤသးလၢသ့ဘၣ်စဲးတမှဲလီၤသ့ရၤမးဒ်န့ၣ် အဃိန့ၣ်န့ၣ် ပှၤသုးက့လွံၢ်လၢကၢ်သိးမုၢ်ကၢၤပတဲန့ၣ် ပဒိၣ်သ့ၣ်တဖၣ်လၢ KNU တကပၤန့ၣ် တၢ်ဂ့ၢ်စံးဘၣ်ဆၣ်န့ၣ် အိၣ်ဝဲဒၣ်ဒီဒူၣ်, တၢ်ဂ့ၢ်စံးဘၣ်ဆၣ်န့ၣ် လီၤပျံၤဒိၣ်မး ပမ့ၢ်ကွၢ်ကဒါက့ၤလၢဆၢကတီၢ်ခဲအံၤန့ၣ် တၢ်ဂ့ၢ်စံးဘၣ်ဆၣ်ဟီန့ၣ်ဒီး လီၤဂာ်လၢ အဝဲသ့ၣ်တဖၣ်န့ၣ် ပျိာ်လဲလီၤက့ၤ ပမ့ၢ်ကွၢ်ကဒါက့ၤ ဒုၣ်ဒါလၢန့ၣ်တကပၤန့ၣ် ပှၤကညီကလုာ်ကမျၢၢ်အါမး ဒီပုၢ်ဝဲၢ်ပနၢ်ပၢၢ်နီၤ, တမ့ၢ်အိၣ်ထဲပယီၤဒီးပှၤကညီဒီး အန့ၣ်ဘၣ်, အိၣ်ကလုာ်ဒူၣ်သ့ၣ်တဖၣ်န့ၣ် ဟဲဘံဘူၣ်စၢၤသၢ တလၢာ်န့ၣ် တလၢာ်န့ၣ် အိၣ်တဘျုးကလုာ်, ပယီၤန့ၣ် ပယီၤတဘျုးကလုာ် မ့ၢ်ပယီၤတီသူဧါ မ့ၢ်ပယီၤတဘၢယၤ မ့ၢ် ပိၢ်နာ်က့ ပိၢ်ဆီအ့ၣ်ဖဲန့ၣ် ပိၢ်ဒူယီၤ ပိၢ်ကွဲၢ်ကဘီ ပိၢ်မ့ၢ်မ့ၢ် ပိၢ်တဒ်သိးဘၣ်, ကန့ၣ်အသိးန့ၣ် ပှၤကညီဖိသ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ်အိၣ်လၢသုးက့လွံၢ်ပူၤန့ၣ်အါမး, အဃိပနၢ်ပၢၢ်, ဘၣ်ဆၣ် ကလုာ်ဒူၣ်သ့ၣ်တဖၣ်အါတက့ၢ်န့ၣ် ကဲပယီၤသုးလီၤ. တကဲပှၤကညီသုးနီတဂၤဘၣ်, ကလုာ်ဒူၣ်သ့ၣ်တဖၣ်န့ၣ် အါတက့ၢ်ကဲပယီၤသုး, အါတက့ၢ်တဂၤခံဂၤ တီသူဖိအဆီသူဖိအဒူၣ်န့ၣ် ဟဲကဲ KTLA အသုးလၢညါကတအိၣ်န့ၣ်မး တဂၤခံဂၤ, ယဲဒ်တဲတီတီလီၤ ယကဲသုးခိၣ် ယမ့ၢ်ကဲပှၤကညီသုးဒီး ယပှၤဒီးကဘၣ်မ့ၢ်ပှၤကညီလီၤ. ပယီၤဒီးဟဲကဲ ဟဲသုးတတူၢ်လိာ်ဘၣ်, ဘၣ်မနုၤဃိလဲၣ်န့ၣ် ပယီၤ တသ့ၣ်ညါယကျိာ်ဘၣ်, တသ့ၣ်ညါယၤဘၣ်, ယတသ့ၣ်ညါအီၤဘၣ်. အဃိန့ၣ် ပယီၤဒီးအိၣ်လၢပယီၤလီၢ်လီၤ. ပယီၤသုးအိၣ်က့ၤကဲပယီၤသုးန့ၣ်, မ့ၢ်တကဲပယီၤသုးက့ၤကဲလီၤယွၤအသး နဘၣ်မၤဒ်န့ၣ်တဲတဲာ်. အံၤလၢ DKBA အကျါဒီးပယီၤသုးအိၣ်, လၢ KNDO အကျါဒီးပယီၤသုးအိၣ်, လၢ KNLA အကျါဒီးပယီၤသုးအိၣ်, လၢ KTLA အကျါဒီးပယီၤသုးအိၣ်, လၢ KNU အကျါဒီးပယီၤသုးအိၣ် ကလဲၤလီၤ. ပသးဒုးက့ၤဒ်လဲၣ်, နဒုးကန့ၢ်လၢၤဝဲလဲၣ် တမ့ၢ်ဧါ, ဘျီညါတခါညါ, ပယီၤသုး ပယီၤအိၣ်ပှဲၤပှဲၤ ပကပၤဒီး ဒီး သုးက့လွံၢ်န့ၣ် တဲဝဲဒၣ် အဝဲန့ၣ် ပယီၤသုးသ့ၣ်တဖၣ်န့ၣ် ပျိာ်လဲသးလၢထံဖိကီၢ်ဖိ တဲဝဲဒၣ်. ဘျီန့ၣ်ဒီး KNU ခိၣ်နၢ်သ့ၣ်တဖၣ်လၢသုးက့လွံၢ်ပဒိၣ်ပတီၢ်ကီၢ်ရ့ၣ်ပတီၢ်န့ၣ် ကွဲးန့ၢ်ဝဲဒၣ်အဝဲသ့ၣ်တဖၣ်လံာ်အုၣ်သး လၢကဘၣ်ဒုးနဲၣ်ဝဲဒၣ်လဲၤဖဲလဲၣ်ဖဲလဲၣ်, အပှၤသ့ၣ်တဖၣ်န့ၢ်ဘၣ်တၢ်ပျဲလၢ န့ၢ်ဘၣ်တၢ်ပျဲလၢ KNU ဒ်န့ၣ်မး, တၢ်ဝဲအံၤန့ၣ် တမ့ၢ်လၢခဲခဲအံၤဘၣ် ဖးယံာ်လံ. KNU သ့ၣ်တဖၣ်န့ၣ် သူ အန့ၣ်ပှၤကိးလၢအလွဲသိစါ, သူကမၣ်ဝဲဒၣ်တၢ်စိတၢ်ကမီၤ, မ့မ့ၢ်လၢ ထံဖိကီၢ်ဖိသ့ၣ်တဖၣ်ဒီး လၢအိၣ်လၢဒိခါသဲးပူၤ ဘၣ်လဲၤကျီတၢ် ဘၣ်လဲၤမၤတၢ် နးတချုး, အဝဲန့ၣ် KNU အထံဖိကီၢ်ဖိနီၤ, တမ့ၢ်ပယီၤဖိဘၣ် ပှၤကညီဖိသ့ၣ်တဖၣ်အံၤန့ၣ် လၢမနုၤဒုးကအိၣ်လီၤ. အဝဲသ့ၣ်တဖၣ်ဘၣ်ဃ့ၢ်မှံဟးဖျိးလၢမတၤတဂၤအဃိလီၤ. အဝဲသ့ၣ်ဘၣ်တူၢ်တၢ်နးတၢ်ဖှီၣ်လၢဒဲကဝီၤပူၤန့ၣ် လၢမတၤတဂၤအဃိလီၤ. ခီဖျိလၢစုကဝဲၤတၢ်ဘၣ်ဂ့ၤဂူာ်အဃိန့ၣ် ခဲထံဖိကီၢ်ဖိသ့ၣ်တဖၣ်န့ၣ် တအီၣ်ဘၣ်လၢၤ တအီၣ်ဘၣ်လၢၤ ပှၤတဟ့ၣ်အီၤလၢၤဘျီဒီး ကစၢ်ဘၣ်ဆၢထၢၣ်လၢခီၣ်ဒ့လီၤ. KNU အိၣ်ကတဲာ်ကတီၤသးလံဧါ လၢကလုၢ်အီၣ်လုၢ်အီအဝဲသ့ၣ် တအိၣ်ကတဲာ်ကတီၤသးဘၣ်. ဒ်န့ၣ်အသိးန့ၣ်န့ၣ် သုးက့လွံၢ်ခဲခဲအံၤန့ၣ် ခိၣ်နၢ်သ့ၣ်တဖၣ်မၤတၢ်အံၤန့ၣ် ဒ်သိးလၢညါကလီၤ ဒ်သိးပှၤဟဲနုာ်လီၤလၢပသံၣ် ပှၤပသံၣ်ဖိထံတၢ်စုဖိဟဲထီၣ်မၤတၢ်ပၢၢ်ဆၢန့ၣ် တသ့ၣ်ညါတၢ်နီတမံၤဒီး တခံသၢဟဲတုၤတဘျီဃီဖဲ 2021 22 လၢာ်န့ၣ် KNU KNLA လၢသုးဝဲၤလီၢ်ခိၣ်သ့ၣ်န့ၣ် ပျၢ်လီၤ ဟ့ၣ်လီၤလံာ်တၢ်ပျဲတဘ့ၣ် မၢဟးလၢကီၢ်ရ့ၣ်တဘ့ၣ်ဘၣ်တဘ့ၣ်လၢ အဝဲန့ၣ်ကီၢ်လၢသုးက့တဘ့ၣ်ဘၣ်တဘ့ၣ်န့ၣ် ဟးဘျီဒီးဟးမၤနၢ်စိၤတၢ် ဟးဘျီဒီးဟး report ထီၣ်နၢ်ကၠိတၢ်ဒ်န့ၣ်န့ၣ် အိၣ်ဝဲဒၣ်. အဃိန့ၣ်န့ၣ် တၢ်ခွဲးတၢ်ယာ်န့ၣ် အလွဲသုံးစားဒ်အံၤန့ၣ် ပသူအီၤန့ၣ်ကမၣ် ယဆိကမိၣ်ဒီးပာ်စၢၤဖးယံာ်လံတၢ်ဂ့ၢ်ဝဲသ့ၣ်တဖၣ်အံၤန့ၣ် ပခိၣ်ပနၢ်သ့ၣ်တဖၣ်ဒီး လၢန့ၣ်တပၤဒီး တၢ်ဃူတၢ်ဖိးတအိၣ်က့ဘၣ်သုးက့လွံၢ်န့ၣ် ပမ့ၢ်ကွၢ်ကဒါက့ၤဒီး ပကဲပှၤကညီဖိဒ်သိးသိး ပလီၢ်ကီ ပလီၢ်ကီတၢ်တမံၤဃီဒီး တဲဝဲလၢ ပလီၢ်ကီက့ၤပတၢ်သဘျ့ဒီး ဘၣ်ဆၣ်သနာ်က့ တၢ်သဘျ့န့ၣ် အကျိၤအကျဲပကစးထီၣ်န့ၣ် အတၢ်အံၤကမၣ်လဲၣ်လဲၣ်ဒီး တၢ်သဘျ့တမ့ၢ်ဘၣ် တဲဝဲ နီၢ်တဂၤတၢ်ခွဲးတၢ်ယာ် နီၢ်တဂၤတၢ်ဖံးတၢ်မၤ ပှၤတဖုတဂီၢ်တၢ်ဖံးတၢ်မၤဒီး တဖုတဂီၢ်ဘျီန့ၣ်ဒီး စိကမီၤအါထီၣ်ဝဲဘျီန့ၣ်ဒီး မၤသကိးဘၣ်ဝဲတၢ်ဒီး ပယီၤမီၤစိရိၤသ့ၣ်တဖၣ်အံၤန့ၣ် ပှၤမ့ၢ်တဲအဝဲသ့ၣ်တဖၣ်ဒီး တဲဝဲလၢပှၤတဲအၢတဲသီ ပှၤကတိၤတရီတပါအီၤဒ်န့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်တသ့ၣ်ညါဝဲဒၣ်တၢ် ခီပညီ စေတနာ သ့ၣ်တဖၣ်အံၤန့ၣ် တသ့ၣ်ညါဝဲလီၤတံၢ်လီၤဆဲးဘၣ်အဃိန့ၣ်ဒီး တဲကမၣ်ဘၣ်ဝဲကအိၣ်ဝဲ ဒီးဆိကမိၣ်ကမၣ်ဝဲကအိၣ်ဝဲလီၤ. ဘၣ်ဆၣ်ဝဲဒီးပတဲအဝဲသ့ၣ်တဖၣ်န့ၣ်န့ၣ် ဒီပုၢ်ဝဲၢ်ဒီး ပဘၣ်အဲၣ်လီၤကွံလိာ်သး ဘၣ်မနုၤဃိလဲၣ် ပဝဲခိၣ်နၢ်သ့ၣ်တဖၣ်န့ၣ် အါတက့ၢ်န့ၣ် ကဲဝဲဒၣ်ပှၤခရံာ်ဖိ, မ့မ့ၢ်လၢသုးက့တၢခိၣ်ဒီး ကကဲပှၤဘါသီခါဖိ နီၢ်ကၠါဂၤလီၤ. ခိၣ်နၢ်သ့ၣ်တဖၣ်လၢကကဲဝဲဒၣ်ပှၤဘါသီခါဖိန့ၣ် ကၠါဂၤလီၤ. လၢလီၢ်ခၢၣ်သးတကပၤန့ၣ်န့ၣ် လၢသုးဝဲၤလီၢ်ခိၣ်သ့ၣ်မ့ၢ်ဂ့ၤ လၢအဝဲန့ၣ် ဒီကလုာ် ဒ်သိး KNU အဝဲၤလီၢ်ခိၣ်သ့ၣ်မ့ၢ်ဂ့ၤ ခံဖုသၢဖုလၢာ် အါတက့ၢ်ခိၣ်နၢ်သ့ၣ်တဖၣ်န့ၣ် အါတက့ၢ်ပှၤခရံာ်ဖိ တၢ်လၢပှၤခရံာ်ဖိန့ၣ် အဝဲသ့ၣ်တဖၣ်န့ၣ် ပှၤဘၣ်သူၣ်အီၤသီအီၤနးမး, နကွၢ်ဒ်သိး ပှၤဖံလံးပံးသ့ၣ်တဖၣ်မၤဟါကၢၤအထံအကီၢ်န့ၣ် ဖှီၣ်လံယာ်ဂီၤလံ, ထံဟဲဒိၣ်လီၤ ဟီၣ်ခိၣ်လာ်မူခိၣ်စူၤလီၤ ဟီၣ်ခိၣ်ဟူး သံလၢကယၤတဖၣ်ကယၤ ပဒိၣ်မၤစၢၤဝဲသ့ဧါ တသ့ဘၣ်ပဒိၣ်သ့ၣ်တဖၣ်န့ၣ် ဖံလံးပံးကီၢ်န့ၣ် ဖးအၢညါ ဘၣ်တၢ်ဆိၣ်အၢဒီးယုာ်လီၤအဝဲသ့ၣ်တဖၣ်န့ၣ် ထံကီၢ်လၢအဂၤဂၤဒ်သိးဖုခီကီၢ် ဘၣ်တၢ်ဆိၣ်အၢတဲဝဲ ဟီၣ်ခိၣ်ဟူးဝံၤဂဲၤဆၢထၢၣ် ဟီၣ်ခိၣ်ဟူးဝံၤလီၤပှီၤ ဝံၢ်ဆၢထၢၣ်က့ၤလီၤပှီၤလီၤပှီၤ ဝံၢ်ဆၢထၢၣ်ပှၤတဒူၣ်န့ၣ် အဃိန့ၣ်ဒီး ပဝဲကညီဖိသ့ၣ်တဖၣ်န့ၣ်ဒီး ပတၢ်မုၢ်လၢ်ဖီတၢၣ်သ့ၣ်တဖၣ်မ့ၢ်လီၤပံာ်န့ၢ်ပှၤန့ၣ် မ့ၢ်စဲဃဲလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မုၢ်လၢ်ဖီတၢၣ်လီၤပံာ် တၢ်မၤလီၤပံာ်က့ၤဝဲဒၣ် ကျဲတဘိလၢပကလဲၤန့ၣ် ပှၤမၤကပီၤထီၣ်ဝဲဝံၤလံ ပလဲၤအီၤန့ၣ် ပတအဝဲန့ၣ်ဘၣ် ပမၤလီၤပံာ်အီၤဒီး ပတမၤကပီၤအါထီၣ်ဘၣ်မဲာ်ညါန့ၣ် ပမၤလီၤပံာ်အီၤ အဃိန့ၣ်န့ၣ် ပတၢ်လဲၤကျဲန့ၣ် ယံာ်ဒိၣ်မးလၢပဘၣ်လဲၤတၢ်လၢတၢ်ခံးသူပူၤ ခီဖျိတၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်ဒီးပှၤကညီဖိ ဟူးထီၣ်ဒီးကမၤသံ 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 နမၤသံယၤ ယမၤသံနၤ နမၤသံ အဝဲသ့ၣ်ပတီၢ်တုၤဖဲန့ၣ်န့ၣ်လီၤ. အံၤပဒိၣ်ဒီး ပဒိၣ်ဒီးကဘၣ်ပၢဆှၢပှၤကလုာ်ဒီး ပှၤကလုာ်သ့ၣ်တဖၣ်အံၤန့ၣ် မၤတၢ်မ့ၢ်တဘၣ်ဘၣ်ဒီး ပဒိၣ်ပၢဆှၢသိၣ်သီမ့ၢ်လိၤမ့ၢ်ဘျၢဒီး ပြဿနာအိၣ်ဝဲလဲၣ် မ့ၢ်ဧါနီၤ ပှၤတၢ်တဲအါပှၢ်အိၣ်ဝဲလဲၣ်. အံၤတမ့ၢ်ဒီး နမၤဟူလၢန့ၣ် တဲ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 အ့ၣ်လိာ်သး KTLA ဒီး KNLA လၢန့ၣ် တပယူာ်ဃီတုၤလၢခဲအံၤတဝံၤနီတဘျီလၢၤ. KTLA မ့ၢ်တဃုတၢ်ကမၣ်ဘၣ် အဝဲသ့ၣ်ဃု KTLA တၢ်ကမၣ်ဒီးဝံၤဖဲန့ၣ် အါတက့ၢ်န့ၣ် အဝဲသ့ၣ်တဖၣ်န့ၣ် ဃု KTLA တၢ်ကမၣ်န့ၣ် အဝဲဖျါကန့ၣ်မး ဒ်သိးတနီၤနီၤန့ၣ် ဟဲမၤတၢ်လၢ KTLA ပူၤ ဒီး ဟဲမၤတၢ်လၢ KTLA ပူၤန့ၣ် အဝဲသ့ၣ်တဖၣ်န့ၣ် တအိၣ်ဃိဒိၣ်ဘၣ် ဟးထီၣ်ကွံာ် က့ၤမၤတၢ်လၢ KNLA ပူၤ က့ၤ ဒုးကဲထီၣ်ကဒီးတၢ်စုၣ်တၢ်ပျၢ် ဒုးအါထီၣ်ဝဲဒၣ်တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် အဃိန့ၣ် ပှၤလၢကညီဖိသ့ၣ်တဖၣ်န့ၣ် မၤဟးဂီၤလိာ်သးန့ၣ် ပပှၤကညီဖိသ့ၣ်တဖၣ်န့ၣ် အါကတၢၢ်က့ၤလီၤ. မၤယၤအံၤ ပျၢ်ယၤ ပျဲနုာ်လီၤပယီၤလၢဟဲနုာ်လီၤနပူၤဒီး နဟံၣ်ပူၤန့ၣ် တၢ်လၢပှၤတမှံၤန့ၣ် နပျဲမံအီၤလၢဟံၣ်မဲာ်ညါဘၣ်လီၤ. ဘၣ်ဆၣ်ပှၤတမှံၤတဒူၣ်အံၤန့ၣ် ကတအဲၣ်ဒိးမံလၢနဟံၣ်မဲာ်ညါ အဲၣ်ဒိးမံလၢနခါပူၤလၢနကုတဃၢၣ်ခိၣ် အဝဲန့ၣ် ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤဂ့ၤပှၤဝါဘၣ် မ့ၢ်ဒီးတဲန့ၣ်လီၤ. ခိၣ်နၢ်သ့ၣ်တဖၣ်အံၤ မ့မ့ၢ်ကၢ်သိးယဲယၤဒီး အဲၣ်ဒိးဖျိးခဲလၢာ်လီၤ. ကီၢ်ရ့ၣ်ခိၣ်ကီၢ်ရ့ၣ်နၢ်မနုၤ ဒုးဖျိးကၠီတၢ်ဒူၣ်န့ၣ်အၢ ဘၣ်ဖျိးတဖျိးဘၣ်ဒီး ပှၤသ့ၣ်တဖၣ်အံၤ ဆူမဲာ်ညါတန့ၢ်ဘၣ်မး အံၤကၢ်သိးသုးက့ ကၢ်သိးဒိၣ်ကတၢၢ်ခဲအံၤန့ၣ် သုးက့ဃု သုးက့နွံ သုးက့လွံၢ် သုးက့ဖးဒိၣ်သၢက့အံၤန့ၣ် အဝဲန့ၣ် ခိၣ်နၢ်သ့ၣ်တဖၣ်ဘၣ်ဖျိးခဲလၢာ် လီၢ်ခၢၣ်သးခိၣ်နၢ် သုးဝဲၤလီၢ်ခိၣ်သ့ၣ်ခိၣ်နၢ်ဖျိးခဲလၢာ် ဒုးအိၣ်ထီၣ်က့ၤ တၢ်ဃုထၢတဘျီညါ မ့ၢ်ဘၣ်လၢသုးက့ယဲၢ်အဒိ လၢသုးက့ယဲၢ်တကပၤဒီး တၢ်လီၤဆီကဘၣ်အိၣ်န့ၣ်မ့ၢ် မ့တမ့ၢ်လၢတၢ်ဃုထၢသ့ၣ်တဖၣ်မ့ၢ်က့ၤကဒီးကအံၤ Congress 18 ဘျီတဘျီ မ့ၢ်ကဟဲလၢအံၤန့ၣ် မ့ၢ်မၤဝဲဖဲဝဲၤလီၢ်ခိၣ်သ့ၣ်ဖဲန့ၣ် နကွၢ် ကဲထီၣ်ညါအုဘၢလံဝဲန့ၣ် လီၤတံၢ်လီၤဝဲန့ၣ် အဝဲမ့ၢ်တၢ်ကတိၤတၢ်ပဲာ်ထံနီၤဖးခံခါလၢမ့ၢ်ဝဲဒၣ် တၢ်န့ၣ် ဃိၣ်လိာ်ကျိ campaign ထံဖိကီၢ်ဖိသ့ၣ်တဖၣ်တၢ်ဃ့ထီၣ် ခံခါတခါန့ၣ်မ့ၢ်ဝဲဒၣ်သုးက့လွံၢ်တၢ်ဂ့ၢ်တၢ်ကျိၤန့ၣ်လီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ် ခိၣ်နၢ်ကိးဒံကိးဂၤဒဲးလၢတနံၤညါအံၤ နပာ်ချုးနသး ဒီးနဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk န့ၣ်လီၤ. မ်တၢ်ဃူတၢ်ဖိးအိၣ်ဒီးနၤ အိၣ်ဒီးယၤ အိၣ်ဒီးပဝဲ ကညီဖိကိးဒံကိးဂၤဒဲးတက့ၢ်. Bye bye.